ဂီၤနံၤဟါလၢအဂ့ၤကိးဂၤဒဲး ဒီပုၢ်ဝဲၢ်မိၢ်ပၢ်သရၣ်သမါ တနံၤညါအံၤ လါအီကူးထီၣ် 6 သီနီၤ 2024 နံၣ်န့ၣ် ထံၣ်သးယဝဲကညီတၢ်ကစီၣ်ဒီးန့ၣ်လီၤနီၤ. တနံၤကတဲပၠးတၢ်ကစီၣ်အခိၣ်တီအိၣ်ဝဲ သၢထံၣ်နီၤ. တၢထံၣ်န့ၣ်မ့ၢ်လၢသုးက့ဃုလီၢ်ကဝီၤမးနီၤ. တဲဝဲဒၣ်တဒိကနၣ်လူၤပိာ်ထွဲဝဲဒၣ်ကီၢ်ရ့ၣ်လံာ်ထုးထီၣ်ပာ်ဖျါဘၣ်အဃိနီၤ KNLA နီၤ ကိးထီၣ်ဝဲဒၣ် ဝဲခမံၣ် သုးကီၣ်ကး နၢ် CDF ယဲၢ်ဂၤ တၢ်ကစီၣ်ပာ်ဖျါတခါနီၤ. ခံခါတခါန့ၣ် မ့ၢ်လၢ မင်းအောင်လှိုင် နီၤ ဆူတၢ်ဒုးန့ၣ် ပာ်ကမၣ်ဝဲလၢထံဂုၤကီၢ်ဂၤ. သၢခါတခါန့ၣ် ဘၣ်ဃးလၢ နေပြည်တော် ဒီးဝ့ၢ်တကူၣ်န့ၣ် အတၢ်မၤဝဲဒၣ် တၢ်ထီၣ်ခးဝဲဒၣ် ဒုၣ်ဒါသုးမီၤစိရိၤ မင်းအောင်လှိုင် မးနီၤ. ဒီးအဝဲဒၣ်ထီဒါဝဲဒၣ်ပဝဲဒၣ် MNDAA နီၤ တၢ်ကစီၣ်ပာ်ဖျါ အဝဲဒၣ် မင်းအောင်လှိုင် န့ၣ် မၤဝဲကျဲလၢအဂၤတဘၣ်တဘိနီၤ ဆူတၢ်ဒုးဘျီန့ၣ် ကိးထီၣ်ဝဲဒၣ်အခ့အပှၤလၢ အဝဲဒၣ်မၤဘၣ်သၣ်သ့ၣ်လၢ အပှၤန့ၣ် ကြံ့ခိုင်ဖွံ့ဖြိုးရေး သ့ၣ်တဖၣ်န့ၣ်နီၤ မၤဝဲတၢ်ဆန္ဒပြမးနီၤ ပာ်ဖျါထီၣ်သးလၢ ထီဒါဝဲဒၣ် MNDAA နီၤ. နထီဒါနာ်က့လၢန့ၣ် ပှၤသ့န့ၣ် အဝဲဒၣ်န့ၣ် သတြိာ်ဝဲလၢခိၣ်သ့ၣ်န့ၣ်ကၠီလံနီၤ. နအတၢ်မၤအိၣ်ဒီးကမၤဝဲလီၤနီၤ ဝဲပတၢ်မၤလၢပကဘၣ်ဒုးအီၤဒီး ပကဘၣ်ဒုးအီၤလီၤနီၤ. ကစးထီၣ်တဲဆိလၢတၢ်ကစီၣ် ဘၣ်ဃးလၢ နၢ် CDF သ့ၣ်တဖၣ်နီၤ အဝဲဒၣ် တလူၤဒိကနၣ်ဝဲဒၣ် ပဝဲဒၣ်တၢ်ပၢၢ်ဆၢ တၢ်သိၣ်တၢ်သီဘၣ်နီၤ တဒိနီၣ်န့ၣ် နဘၣ်ဟံးအရ့ဒၣ်လီၤ. ဒ်သိးပတဲလၢညါဖၣ်ပူၣ်သ့ၣ်တဖၣ် တဒိကနၣ်သ့ၣ်တဖၣ် ဟံးအရ့မးနီၤ. တၢ်မၤဘျီ နဘၣ်မၤတဲာ်တဲာ်ဖျုးဖျုးလဲၣ် နမၤတဲာ်တဲာ်ဖျုးဖျုးအီၤ တတဲာ်တဖျုးဘၣ်န့ၣ် ပှၤတပာ်ကဲပှၤဘၣ်နီၤ. တဲဝဲတဒိကနၣ်လူၤပိာ်ထွဲဝဲဒၣ်ကီၢ်ရ့ၣ်လံာ်ထုးထီၣ်ပာ်ဖျါဘၣ်အဃိနီၤ KNLA နီၤ ကိးထီၣ်ဝဲဒၣ်ဝဲခမံၣ် သုးကီၣ်ကး နၢ် CDF ယဲၢ်ဂၤ တၢ်ကစီၣ်ပာ်ဖျါနီၤ. KNU ကညီဒီကလုာ်စၢဖှိၣ်ကရၢနီၤ သုးက့ဃုဒူပျၢ်ယၤကီၢ်ရ့ၣ် ဝီၢ်ရ့ၣ်ကီၢ်ဆၣ်နီၤ သရိာ်ဝါဝဲခမံၣ်သုးကီၣ်ကး ပဒိၣ်တီၤထီကၠိလီၢ်အပူၤနီၤ ခီဖျိတဒိကနၣ်လူၤပိာ်ထွဲဝဲဒၣ် ကီၢ်ရ့ၣ်အလံာ်ထုးထီၣ်ပာ်ဖျါဘၣ်အဃိနီၤ KNLA ဖီၣ်ကိးထီၣ်သုးကီၣ်ကး အနၢ် CDF ကၠိသရၣ် ကၠိသရၣ်မုၣ်ယဲၢ်ဂၤအဂ့ၢ်န့ၣ် လီၢ်ကဝီၤပှၤမူဘၣ်ဒါတဖၣ်စံးဝဲန့ၣ်လီၤနီၤ. တၢ်ကိးထီၣ်သမံသမိးဝဲဒၣ် ဝဲခမံၣ်မးနီၤ ဝဲသုးကီၣ်ကး နၢ် CDF ကၠိသရၣ် ကၠိသရၣ်မုၣ်တဖၣ်အံၤန့ၣ် ခီဖျိလၢအဝဲသ့ၣ်တဖၣ်နီၤ တလူၤပိာ်ထွဲဝဲဒၣ်ကီၢ်ရ့ၣ်လံာ်ထုးထီၣ်ပာ်ဖျါဘိးဘၣ်ရၤလီၤဒီးနီၤ ဆဲးမၤဝဲသုးကီၣ်ကးအတၢ်ဖံးတၢ်မၤလၢ KNU တၢ်ပၢဟီၣ်ကဝီၤပူၤအဃိလီၤအဂ့ၢ်န့ၣ် ဝီၢ်ရ့ၣ်ကီၢ်ဆၣ် ပှၤမူဘၣ်ဒါတဂၤ လၢတအဲၣ်ဒိးပာ်ဖျါမံၤတဂၤစံးဝဲဒ်အံၤန့ၣ်လီၤနီၤ. အဝဲစံးဝဲလၢနီၤ တၢ်ကိးထီၣ်ဝဲအဝဲသ့ၣ်တဖၣ်အံၤန့ၣ်မ့ၢ် တၢ်ဂ့ၢ်လၢအဒိးသန့ၤထီၣ်အသးလၢအဝဲသ့ၣ်တဖၣ်တဒိကနၣ်လူၤပိာ်ထွဲဝဲလံာ်ဘိးဘၣ်ရၤလီၤ လၢတၢ်သိၣ်တၢ်သီတဘ့ၣ်န့ၣ်အဘၣ်အဃိန့ၣ်လီၤနီၤ. ဘၣ်မနုၤအဃိလဲၣ်န့ၣ် ပတဲ ပဝဲတကပၤပထုးထီၣ်ဘိးဘၣ်ရၤလီၤလံာ်န့ၣ်နီၤ ချုးဆၢခုကတီၢ် တကးဘၣ်ပဒုးသ့ၣ်ညါအဝဲသ့ၣ်လၢကဘၣ်လၢပတုာ်တၢ်မၤဒီးနီၤ သုးကီၣ်ကး အတၢ်မၤလၢပ KNU လီၢ်ကဝီၤပူၤန့ၣ်လီၤနီၤ. ဘၣ်ဆၣ်ခီဖျိတလူၤပိာ်ထွဲမၤဝဲဒၣ်အဃိန့ၣ် ခဲအံၤ အိၣ်က့ၤဒၣ်လၢတၢ်ကဘၣ်ဟံးထီၣ်အရ့ အသနၢၣ်တကပၤလီၤ. အဂ့ၢ်န့ၣ် စံးဝဲ KIC ကညီတၢ်ကစီၣ်န့ၣ်လီၤ. လၢန့ၣ်အမဲာ်ညါနီၤ လံာ်ထုးထီၣ်ပာ်ဖျါလၢ ကဘၣ်ဟးထီၣ်ကွံာ်လၢသုးကီၣ်ကးအတၢ်ဖံးတၢ်မၤအပူၤအံၤန့ၣ်နီၤ တၢ်ဘိးဘၣ်ရၤလီၤဝဲလၢလါယူၤ 28 သီအခါလံၤလံၤဒီးနီၤ ဟီၣ်ကဝီၤအပူၤန့ၣ် ပှၤလၢတလူၤပိာ်ထွဲဝဲ လံာ်ထုးထီၣ်ပာ်ဖျါတဖၣ်အံၤန့ၣ် တၢ်ကဟံးထီၣ်ဖီၣ်ထီၣ်အရ့အဂီၢ် တၢ်ပာ်လီၤတၢ်သိၣ်တၢ်သီအိၣ်ဝဲအဃိန့ၣ် တၢ်ဟံးထီၣ်ဖီၣ်ထီၣ်အရ့အံၤန့ၣ် ကလဲၤဝဲအသးတဆီဘၣ်တဆီဝဲအဂ့ၢ်န့ၣ် လီၢ်ကဝီၤပှၤမူဘၣ်ဒါတဂၤစံးဝဲ စံးအါထီၣ်ဝဲစ့ၢ်ကီးန့ၣ်လီၤနီၤ. တကးဒံးဘၣ် သုးကီၣ်ကး နၢ် CDF ကၠိသရၣ်မုၣ်ယဲၢ်ဂၤလၢ ဘၣ်တၢ်ကိးထီၣ်သမံသမိး ဝဲတဖၣ်အံၤန့ၣ် မ့ၢ်ဝဲဒၣ် ဝဲခမံၣ်နီၤ သဝီတီၤထီကၠိလၢ သဝီတီၤထီကၠိလၢ အသရၣ်ကၠိခိၣ်နီၤ ဦးမြင့်ဇော်ဦးနီၤ တီၤထီကၠိပှၤနဲၣ်တၢ် ဒေါ်ခင်မြမြထွန်းနီၤ ဒေါ်ခိုင်ခိုင်မိုး ဒီးတီၤဖုၣ်ကၠိပဒိၣ်တီၤထီကၠိသရၣ် ဦးကျော်စိုးလွင် ဒီးနီၤ ဦးကျော်ဘိုဝင်း သ့ၣ်တဖၣ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤနီၤ. ဒီးသုးကီၣ်ကးအပှၤတဖၣ်အံၤ KNLA ကိးထီၣ်အဝဲသ့ၣ်တဖၣ် ဖဲလါအီကူး 2 သီအနံၤအိၣ်ဝဲဒီးနီၤ တကီၢ်ခါအံၤန့ၣ် အဝဲသ့ၣ်တဖၣ် အိၣ်ဒံးဒၣ်တၢ်လၢတၢ်သမံသမိးအပူၤအဖၢမုၢ်ဒံးလီၤအဂ့ၢ် ဟီၣ်ကဝီၤပှၤမူဘၣ်ဒါတဖၣ်စံးဝဲန့ၣ်လီၤနီၤ. တကတီၢ်ဃီနီၤ သုးကီၣ်ခါအပှၤပမၤတၢ်ဖိယဲၢ်ဂၤလၢ တၢ်ကိးထံဃၣ်ဝဲအံၤနီၤ အဒူသဝီခိၣ်နၢ်သးပှၢ်တဖၣ် ထံလိၣ်ရဲၣ်ကျဲၤကတိၤတၢ်န့ၢ်ခဲတၢ်လၢအဝဲသ့ၣ်တဖၣ်အဂီၢ်အိၣ်ဝဲအဂ့ၢ် လီၢ်ကဝီၤဖိတဖၣ်စံးဝဲန့ၣ်လီၤ. ဒ်န့ၣ်အသိး KNLA ဒီးကမျၢၢ် တၢ်ဒီသဒၢ သုးဟူးဂဲၤဝဲဖဲ ဝဲခမံလီၢ်ကဝီၤအပူၤနီၤ အိၣ်ဝဲလၢ ရ့ၣ်ဒီးသရိာ်ဝါကျဲမုၢ်တကပၤအသိးနီၤ ကျဲဒီတဘိအပူၤနီၤ ခံခီခံကပၤတၢ်ခးလိာ်သးဒီး တၢ်ထုးဟးဂီၤဝဲဒၣ်သုးကီၣ်ကးအသိလ့ၣ်ဒီး အသိလ့ၣ်ကဲထီၣ်ဝဲသးခဲအံၤခဲအံၤနီၤ အိၣ်ဝဲအမဲာ်ညါနီၤ မ့ၢ်ဝဲလၢသုးကီၣ်ကးဃီန့ၣ် အိၣ်ဆီလီၤအသးလၢ အိၣ်ဆီလီၤအသး ခးစၢၤဝဲကျိဖးဒိၣ်အလီၢ်တတီၤစ့ၢ်ကီးန့ၣ်လီၤ. ဒုးသုးမီၤစိရိၤန့ၣ် အိၣ်ဆီလီၤသးဖဲဝဲခမံတၢ်လီၢ်န့ၣ် ကန့ၣ်သိးန့ၣ် အဝဲဒၣ် ကၠိသရၣ်သ့ၣ်တဖၣ်န့ၣ် အဝဲအိၣ်ဝဲဖဲဝဲခမံကၠိန့ၣ်ဘၣ်နီၤ ပှၤတဲအီၤလၢတလိၣ်မၤဘျုးအီၤသုးမီၤစိရိၤတၢ်ဖံးတၢ်မၤဘၣ်န့ၣ် အဝဲသ့ၣ်မၤဝဲဒ်န့ၣ် ပှၤလဲၤဖီၣ်အီၤမးဝဲဒၣ်နီၤ ဖီၣ်လၢပကဘၣ်သမံသမိးအီၤ ဒ်သိးတၢ်သိၣ်တၢ်သီပာ်လီၤအသိးန့ၣ် မ့ၢ်ဘၣ်တ့ဆိးပူၤထီၣ်န့ၣ် ဘၣ်တ့န့ၣ်လီၤနီၤ နတ့န့ၢ်ဘၣ်တပျံၤဘၣ်နီၤ မ့ၢ်မီၤစိရိၤအပှၤမ့ၢ်တဲမနီၤ ဝဲဒၣ်ကစီၣ်ပာ်ဖျါဖဲန့ၣ်ခါနီၤ ဒီးယကစးတဲဘၣ်ဒီးလၢ ဘၣ်ဃးလၢ မင်းအောင်လှိုင် မင်းအောင်လှိုင် တဖဲမဟါတနံၤ မဟါမနီၤ မဟါမုၢ်လီၤန့ၣ် အဝဲကတိၤလီၤတၢ်မနီၤ တၢ်ကတိၤလီၤတၢ်အဃိန့ၣ် ပၣ်ကမူၤမးဝဲဒၣ် ပဝဲဒၣ်တၢ်ပၢဆှၢကလုာ် ပၣ်ကမၣ်တုၤလၢအဝဲထံဂုၤကီၢ်ဂၤနီၤ ဒီးတကးဒံးဘၣ်ဖဲတနံၤညါန့ၣ် မ့ၢ်ဝဲဒၣ်ခံဂၤပှၤသ့ၣ်တဖၣ်န့ၣ် ပာ်ဖျါထီၣ်တၢ်ပာ်သးနီၤ ထီဒါဝဲဒၣ် ပဝဲဒၣ်တၢ်ပၢဆှၢကလုာ်နီၤ အဓိကန့ၣ် ထီဒါဝဲဒၣ် NDAA မနီၤ NDAA လၢတၢ်ထီၣ်ရှဲလဲၤဘျီဝဲ အလါရှဲဝ့ၢ်နီၤ ပၣ်ကမၣ်ဝဲဒၣ် တကးဒံးဘၣ်ဖဲန့ၣ် TNLA ပၣ်ဃုာ်လီၤလီၤမး ဝဲဒၣ်တၢ်ပၢဆှၢကလုာ်န့ၣ် တၢ်ကစီၣ်ပာ်ဖျါနီၤ တဲဝဲဒၣ် မင်းအောင်လှိုင်က မင်းအောင်လှိုင်က ရှမ်းမြောက်စစ်ပွဲအပါအဝင် ရှုံးနိမ့်မှုများအတွက် ပြည်ပနိုင်ငံများကို အပြစ်ဖို့ KNU စစ်ပွဲအသစ် ပြင်ဆင်နေသည်ဟုလည်း ငြင်းတွား ခီဖျိ မင်းအောင်လှိုင် န့ၣ် ယဒိၣ်ကလံၤစိးတၢ်ဒုးန့ၣ် အရှုံးဝဲဒၣ်အဃိန့ၣ် ပၣ်ဒ့ၣ်ပၣ်မၤလၢထံဂုၤကီၢ်ဂၤတၢ်ဖံးတၢ်မၤတဘျီန့ၣ် ပဝဲဒၣ် KNU နာ်က့န့ၣ် ခဲ ပကစးထီၣ်မၤတၢ်ဒုးလၢအသီအဃိန့ၣ် ခဲန့ၣ် အဝဲန့ၣ် ငြင်းတွားခီဖျိအပျံၤတၢ်ဖုးတၢ်ဘၣ်နီၤ အသူၣ်မသူၣ်လီၤဘှံးသးလီၤတီၤ အတၢ်ကစီၣ်ပာ်ဖျါဃိဒီးကွဲးဒ်န့ၣ်နီၤ တဲဝဲဒၣ်ယဒိၣ်ကလံၤစိးနီၤ လၢဒုၣ်ဒါသုးမီၤစိရိၤသ့ၣ်တဖၣ်ထံၣ်ဘၣ်ဝဲတၢ်ကီတၢ်ခဲတၢ်ဒုးတၢ်ယၤသ့ၣ်တဖၣ်န့ၣ် အဝဲန့ၣ် ထံကမၣ်ဝဲဒၣ်လၢပဝဲဒၣ်တၢ်ပၢဆှၢကရူၢ်ကရၢသ့ၣ်တဖၣ်ဃုာ်ဒီးဝဲဒၣ် ထံဂုၤကီၢ်ဂၤမနီၤ ခီဖျိထံဂုၤကီၢ်ဂၤ တၢ်ဖံးစၢၤမၤစၢၤနီၤ အဝဲဒၣ်တၢ်စုကဝဲၤဒီး တၢ်သ့တၢ်ဘၣ်မနီၤ နည်းပညာနီၤ ဒီးတၢ်အီၣ်တၢ်အီသ့ၣ်တဖၣ်န့ၣ်နီၤ မ့ၢ်ဝဲဒၣ်လၢတၢ်မၤစၢၤလၢထံဂုၤကီၢ်ဂၤမၤစၢၤဝဲအဃိန့ၣ်ဒီး နတဲ မင်းအောင်လှိုင် န့ၣ် ကတိၤလီၤတၢ်ဖဲမဟါမုၢ်အလီၢ်န့ၣ် စံးဝဲဒၣ်န့ၣ်လီၤနီၤ. နာ်က့ တၢ်လၢပှၤမၤစၢၤတၢ်ထံဂုၤကီၢ်ဂၤသ့ၣ်တဖၣ်န့ၣ် ကီၢ်မနုၤမနုၤအီၤန့ၣ် တကိးဖျါမံၤဘၣ်နီၤ. တကိးဖျါန့ၣ်န့ၣ် ကအဲၣ်ဒိးတဲဝဲန့ၣ် ကတဲဝဲဒၣ်တရူးကီၢ်လီၤမနီၤ. ဒီးတကးဒံးဘၣ်ကိးထီၣ်ဝဲန့ၣ် ကအိၣ်လၢတရူးကီၢ်ဆၢဒီး အဝဲဒၣ် ကၠီၣ်တဲၣ်ကီၢ်ဆၢမနီၤ. တရူးဒီးကီၢ်ပယီၤဆၢဒီးအဝဲဒၣ် ကီၢ်ကၠီၣ်တဲၣ်ဒီးကီၢ်ပယီၤဆၢသ့ၣ်တဖၣ်န့ၣ်နီၤ တၢ်အိၣ်ဒီး ပှၤတ့တၢ်စုကဝဲၤ စက်ရုံသ့ၣ်တဖၣ်နီၤ အဝဲစံးဝဲဒၣ်န့ၣ်လီၤနီၤ. ခီဖျိအိၣ်ဒီး တၢ်တ့ကျိချံပှၤသၣ်ဒီးတၢ်စုကဝဲၤကျိ ကန့ၣ်န့ၣ် အဝဲန့ၣ် တၢ်ဘၣ်ဒိအဆါမနီၤ. နဆါတဆါန့ၣ် ကတသ့ၣ်ညါဘၣ်နီၤ. နအဝဲဒၣ်နကိးလီၤနသုသးလၢ Standard Army နီၤ. ခီဖျိ Standard Army န့ၣ် မ့ၢ်ဝဲဒၣ်လၢ သုးမုၢ်လၢအပတီၢ်ထီမနီၤ. ဟီၣ်ခိၣ်ဒီတဘ့ၣ်န့ၣ် အပတီၢ်အိၣ်လၢ 35 ဒီး ဟီၣ်ခိၣ်ကတၢၢ်ဒီတဘ့ၣ်န့ၣ် အဝဲဒၣ်ကီၢ်ပယီၤအသုးန့ၣ်အိၣ်လၢ 35. ဘၣ်ဆၣ်နာ်က့န့ၣ် PDF ဖိသ့ၣ်ဒီး အဝဲတၢ်ပၢဆှၢကရူၢ်စးထီၣ်ဟူထီၣ်ဝဲတၢ်ဒုး ဖဲအသ့တၢ်ဆိကမိၣ်ထီၣ်ဝံၤလီၢ်ခံန့ၣ် ထဲ 3 နံၣ်ဘျဲၣ် 4 နံၣ်မနီၤ, နုာ်လီၤလၢ 4 နံၣ်လံ, 3 နံၣ်ဘျဲၣ် 4 နံၣ်န့ၣ် အဝဲရှုံးဝဲဒၣ်န့ၣ် ဒိၣ်ဒိၣ်မုၢ်မုၢ်န့ၣ် မ့ၢ်တဲနီၤ, မ့ၢ်မ့ၢ်တဲန့ၣ် ဝဲဒၣ်တၢ်ပၢဆှၢကရူၢ်န့ၣ်ခဲန့ၣ် ပမၤနၢၤတၢ်မနီၤ, အဘၣ်မနုၤလဲၣ် စးထီၣ်တၢ်ခီၣ်ထံးန့ၣ် ပှၤထီၣ်ဒွးန့ၣ် ပှၤမၤဖီၣ်လီၤထဲ ကျိပဲပျိလီၤနီၤ, ကျိပဲပျိမးတကးန့ၣ် ပာ်ဒီးလ့ကွၢ် ပာ်ဒီးဝဲဒၣ်ကျိကလံၤနီၤ, အပတီၢ်ထဲန့ၣ် တုၤလၢ 4 နံၣ်ဘျီန့ၣ် ပှၤထံၣ်ထွဲထီၣ်တၢ်န့ၣ် န့ၢ်လၢ missile မနီၤ, missile မးဝဲဒၣ် ရှီၣ်တဲၣ်ဒိနီၤ, 102 မမသ့ၣ်နၤသ့ၣ်န့ၣ် 102 မမန့ၣ်ခါန့ၣ် ညီဒိၣ်မ့ၢ်ကျိဖးဒိၣ် ကျိဖးဒိၣ်န့ၣ် ကဘၣ်ဆီလီၤဒီး စုဒ့ခီၣ်ဒ့ဘျီန့ၣ် ကဘၣ်ထိၣ်ဒီး degree အန့ၣ်ခါန့ၣ် နပာ်လီၤ ကျိချံဘျီန့ၣ် နဆဲး degree မ့ၢ်ဘၣ်န့ၣ် အထံၣ်ယီၢ်မူဒိၣ်နီၢ်မ့ၢ်လၢကျိဖးဒိၣ်န့ၣ်နီၤ, လီၤတဲာ်ဖျၢၣ်ဖျၢၣ်န့ၣ် ပျ့ၤနီၢ်မ့ၢ်ဝဲ 120 ဒံး, ကန့ၣ်အသိးန့ၣ် တၢ်ကူၣ်ဘၣ်ကူၣ်သ့န့ၣ် အပတီၢ်တအိၣ်မနီၤ, တကးဒံးဘၣ် drone တၢ်ကူၣ်ဘၣ်ကူၣ်သ့နီၤ, ဒီးအဝဲဒၣ် sniper တၢ်ကူၣ်ဘၣ်ကူၣ်သ့သ့ၣ်တဖၣ်န့ၣ် အဝဲ Standard Army အဝဲကဲလၢသုးမုၢ်ဒိၣ် သုးမုၢ်ဒိၣ်ဘၣ်ဆၣ်နာ်က့န့ၣ် ခဲန့ၣ်လီၤဒးဝဲမးနီၤ မ့ၢ်န့ၣ် ကန့ၣ်ခဲမ့ၢ်အီၤလဲၣ်န့ၣ် အၢၣ်လီၤသးမးန့ၣ် အၢၣ်လီၤသးန့ၣ် အပၣ်ကမၣ်ဒီးလၢထံဂိၢ်ဂၤနီၤ တဲဝဲဒၣ် ND သ့ၣ်တဖၣ်န့ၣ် အတၢ်ဒုးန့ၣ်သူဝဲလၢ drone မးနီၤ drone သ့ၣ်တဖၣ်န့ၣ် မ့ၢ်ဝဲဒၣ်လၢပှၤထံဂုၤကီၢ်ဂၤ ပှၤလၢဟဲသိၣ်လိတၢ်လၢပှၤအီၣ်ကျိၣ်အစ့မးနီၤ သ့ၣ်တဖၣ်တၢ်သိၣ်လိဒုးန့ၢ်အဃိန့ၣ် အဝဲသ့ၣ်န့ၢ်ဝဲ တၢ်ကူၣ်ဘၣ်ကူၣ်သ့လၢပတီၢ်ထီအိၣ်ဝဲဒၣ်န့ၣ် နတဲမ့ၢ်အီၤလဲၣ်န့ၣ် စံးဝဲဒၣ်န့ၣ်လီၤနီၤ. တရူးဒီးကီၢ်ပယီၤအဆၢနီၤ သ့ၣ်တဖၣ်န့ၣ် ခဲအံၤန့ၣ် အိၣ်ဝဲဒၣ်ဒီးနတဲ တၢ်ပှၤတ့တၢ်စုကဝဲၤအစက်ရုံမးနီၤ လၢကျိချံပှၤသၣ်ကျိသ့ၣ်တဖၣ်န့ၣ် ပှၤအဝဲဒၣ်တ့ထီၣ်တၢ်သ့ၣ်တဖၣ်န့ၣ် မ့တမ့ၢ်လၢထံဂုၤကီၢ်ဂၤတၢ်မၤစၢၤဘၣ်န့ၣ် ပှၤတၢ်သ့ၣ်န့ၣ်မၤတသ့ဘၣ်နီၤ. ထံဂုၤကီၢ်ဂၤန့ၣ် မၤစၢၤဝဲဒၣ်န့ၣ် မၤစၢၤဒီးတၢ်ကူၣ်ဘၣ်ကူၣ်သ့ယနီၤ မၤစၢၤဝဲဒၣ်ဒီး ကျိၣ်ဖိစ့ဖိက့နီၤ ဒီးမၤစၢၤဝဲဒၣ်ဒီး အဝဲဒၣ် တၢ်ခဲလၢာ်န့ၣ်မး မၤစၢၤဝဲဒၣ်န့ၣ်အဃိန့ၣ် အဝဲသ့ၣ်တဖၣ်န့ၣ်မၤတၢ် တၢ်ကဲထီၣ်န့ၣ်လီၤနီၤ. ဘၣ်ဆၣ်တၢ်မၤစၢၤသ့ၣ်တဖၣ်န့ၣ် သရၣ်ပူၤတ့ၢ်ကွံာ်လၢ ကီၢ်အမဲရကၤဟ့ၣ်လီၤဝဲတၢ်မၤစၢၤကိးလၢနတလဲၣ် အကိးလၢ NDAA မး NDAA ဃီ တၢ်မၤစၢၤတခါန့ၣ်မးနီၤ ဖဲန့ၣ်အကျါန့ၣ် တဲဝဲဟ့ၣ်လီၤတၢ်မၤစၢၤန့ၣ် ပှၤလၢကီၢ်ပယီၤဖိန့ၣ် ဘၣ်ဃးလၢတၢ်ကူၣ်ဘၣ်ကူၣ်သ့န့ၣ် ပၣ်ဃုာ်မးနီၤ. ကန့ၣ်အဃိန့ၣ် ကူၣ်သ့မ့ၢ်ပၣ်ဃုာ်န့ၣ် က့သ့ၣ်တဖၣ်န့ၣ် နဟ့ၣ်လီၤသူလၢတၢ်ကျါန့ၣ်မးနီၤ. အဝဲဒၣ်နည်းပညာလီၤမး တမ့ၢ်လၢ ဟ့ၣ်လီၤဝဲလၢကျိချံပှၤသၣ်လိၤလိၤဘၣ်နီၤ ဟ့ၣ်လီၤဝဲလၢ တၢ်ကူၣ်ဘၣ်ကူၣ်သ့နီၤ ဟဲနၤနၤဘျီန့ၣ် ကစၢ်တ့က့ၤဒီး က့သ့ၣ်တဖၣ်န့ၣ် နပှ့ၤတ့က့ၤဘျီဒီး ကဲထီၣ်သးသ့ပှၢ်တၢၢ်နီၤ. တကးဒံးဘၣ်ဒီးလၢ အဝဲသ့ၣ်ကီၢ်ပယီၤထံထၣ်တကပၤနီၤ လၢကလံၤထံးတကပၤနာ်က့န့ၣ် ခဲအံၤန့ၣ် လၢကီၢ်ကၠီၣ်တဲၣ်တကပၤဒီး ကီၢ်ကၠီၣ်တဲၣ်ဒီးကီၢ်ပယီၤဆၢဖဲန့ၣ်န့ၣ် ပှၤသူဝဲဒၣ်စုကဝဲၤသ့ၣ်တဖၣ်န့ၣ်နီၤ ဟဲဝဲလၢကီၢ်ကၠီၣ်တဲၣ်တကပၤလီၤနီၤ. ခဲအံၤန့ၣ် အဲၣ်ဒိးထံၣ်ဘၣ်ကမၣ်ထီၣ်ဝဲဒၣ်လၢကီၢ်ကၠီၣ်တဲၣ်တကဲးကဲးလံနီၤ. တၢ်ကစီၣ်န့ၣ်ဒီး ဒ်သိးပနၢ်ဟူဘၣ်န့ၣ် ကီၢ်ကၠီၣ်တဲၣ်န့ၣ် တၢ်မၤစၢၤဒီးဃီမ့ၢ်နီၤ. မၤစၢၤန့ၣ်မၤစၢၤန့ၣ် ကျိလၢ ပၢၢ်တုၤလၢဝဲဒၣ်ကျိချံပှၤသၣ်လၢ cluster bomb သ့ၣ်တဖၣ်န့ၣ် ပပှ့ၤဝဲကီၢ်ကၠီၣ်တဲၣ်ပူၤဒီးနီၤ ကီၢ်ကၠီၣ်တဲၣ်ဒ်သိးခးလီၤဝဲလၢ မၠၣ်ဝတံၤလီၢ်ကဝီၤလၢသုးက့ဃုလၢနပၤန့ၣ် ပှၤလဲၤထံၣ်ဝဲအဒၢဘ့ၣ်အူသ့ၣ်တဖၣ်န့ၣ် အိၣ်လၢကီၢ်ကၠီၣ် ယိၤလံမ့ၢ်ဖျၢၣ်နီၢ်နီၢ်လီၤန့ၣ် ဒီးတကးဒံးဘၣ် ယိၤ နယိၤန့ၣ်မၤစၢၤတပၤန့ၣ် တမၤစၢၤတပၤန့ၣ် အန့ၣ်န့ၣ်ဝဲကဲလီၤနီၤ. တဲတဘၣ်န့ၣ် တၢ်ကန့ၣ် လၢဆါန့ၣ်တဖုဒီးဆါဝဲနီၤ လၢအဝဲဒၣ်မၤတၢ်သိၣ်တၢ်သီန့ၣ်န့ၣ်တဖုန့ၣ်န့ၣ်လီၤ. အပူၤတ့ၢ်ကွံာ်န့ၣ် ဖီၣ်ဝဲဒၣ် စးထီၣ်ဖဲလၢပှၤကန့ၢ်န့ၢ်ဝဲဒၣ်ဒီး ကၠီၣ်တဲၣ်တၢ်ဖံးတၢ်မၤသ့ၣ်တဖၣ်န့ၣ် ကီၢ်ကၠီၣ်တဲၣ်ဝဲဒၣ်ပလံၤသုးန့ၣ် ဖီၣ်ဝဲဒၣ်ဘၣ်ဃးလၢ တၢ်ဖိတၢ်လံၤနီၤ လၢဘၣ်ဃးဒီးတၢ်ကၠီၣ်တဲၣ်တၢ်ဖံးတၢ်မၤန့ၣ် ဖီၣ်ဝဲတစှၤဘၣ်နီၤ. တၢ်ကစီၣ်န့ၣ်ဟးထီၣ်ခဲခဲလၢာ်နီၤ. ဘၣ်တၢ်ကျါန့ၣ် ပှၤသူဝဲလၢရွှေကုက္ကို ရွှေလမၠၣ်ဝတံၤမးနီၤ အကဲလၢ ဒ်လဲၣ် ယူၤဒူၣ်စလီသ့ၣ်တဖၣ်မးနီၤ လၢအဝဲဒၣ် โทรศัพท์ ပှၤသူဝဲလၢ Wi-Fi အစဲးသ့ၣ်တဖၣ်န့ၣ် ပှၤဖီၣ်တဘျီတစှၤဘၣ် ဖျၢၣ် 400 500 လၢကထိနီၤ. မ့ၢ်ဝဲဒၣ်ပှၤကညီတၢ်ဒ် ပှၤကညီဖီ 400 500 လၢကထိ ပှၤပှ့ၤန့ၢ်ဧါနီၤ. မ့ၢ်ပှ့ၤန့ၢ်အီၤ ယတကန့ၢ်အလွံၢ်ဖျၢၣ်ယဲၢ်ဖျၢၣ် ဖျၢၣ် 10 အါကတၢၢ်လီၤ. အန့ၣ် ပှၤသူဝဲလၢမၠၣ်ဝတံၤလီၤမးနီၤ တၢ်ကစီၣ်ပှၤဖျါန့ၣ် ယိၤနာ်က့လၢ အတၢ်သိၣ်တၢ်သီမတီၢ်န့ၣ် မ့ၢ်ချုးဝဲန့ၣ် အဖီကလီၤနီၤ လၢအမၤစၢၤဝဲတဖုန့ၣ် မၤစၢၤဝဲ ခဲအံၤန့ၣ် မၤစၢၤဝဲန့ၣ် အပတီၢ်ထီကတၢၢ်န့ၣ် မၤစၢၤဝဲကဘီယူၤသိနီၤ. ကဘီယူၤသိဒီးဆါန့ၢ်ဝဲဒၣ် တၢ်န့ၣ်ဘၣ်တကူၣ်လၢမၤကၤနီၤ တမ့ၢ်ကျိဒီး ပမ့ၢ်ပှ့ၤတၢ်ဒီးကဆါဝဲယဲန့ၣ်နီၤ. တကးဒံးဘၣ်လၢက့ဟီန့ၣ် ခဲအံၤန့ၣ် သူဝဲလၢကီၢ်ကၠီၣ်တဲၣ်အဘၣ်မးနီၤ အဝဲသ့ၣ်ဘၣ်န့ၣ် က့န့ၣ် ဆှၢဝဲန့ၣ် ပှၤတတူၢ်ထီၣ်ဝဲန့ၣ်နီၤ မၤလၢကီၢ်ကၠီၣ်တဲၣ်အဘၣ်သူဝဲယဲန့ၣ်အဃိန့ၣ် ပြဿနာန့ၣ်အိၣ်နီၤ ပဃုသ့ၣ်ညါဘၣ်ဖဲန့ၣ် ပကဟံးန့ၢ်အရ့ခါန့ၣ် ကန့ၣ်အဃိန့ၣ် မ့မ့ၢ်တကပၤန့ၣ်နီၤ မၤဝဲသ့ၣ် ပဝဲဒၣ်လၢ KNU ခီမးနီၤ ပကမၤပဝဲဒၣ် KNU နီၤ KNU နာ်က့န့ၣ် ခဲန့ၣ် တၢ်ကဟဲထီၣ်မၤလီၤဝဲတၢ်ထီၣ်ဒုးလၢ စစ်တောင်းမးနီၤ စစ်တောင်းထံကျိတကပၤလၢသုးက့သၢသုးက့ခံတကပၤန့ၣ် အဝဲန့ၣ်တဲဃုာ်ဝဲခဲလၢာ်မးနီၤ. ကန့ၣ်အဃိန့ၣ် ပဝဲဒၣ် တဲဝဲဒၣ် ပဝဲဒၣ် KNU သ့ၣ်တဖၣ်န့ၣ် ကမ့ၢ်ဝဲဒၣ်သုးက့တၢဒီးသုးက့သၢဒီးသုးက့ယဲၢ် ကပာ်ဖှိၣ်မၤသကိးဝဲဒၣ်ကဟဲဒုးဝဲဒၣ် ဟီၣ်လီၢ်ဝဲဖဲန့ၣ်သုးက့သၢမးနီၤ. အဝဲန့ၣ်တဲဖျါထီၣ်ဝဲကလံနီၤ. တၢ်ကစီၣ်န့ၣ် ပှၤတဲလၢကဒံကလၢ်နီတဘျီမးနီၤ လၢ ပှၤတဲန့ၣ်အဘီမးလီၤနီၤ. အဘီမးဟ့ၣ်ဘျီၣ်န့ၣ်ဧါ ဒ်သိးလၢ လါၡိန့ၣ် အဘီမးန့ၣ် တဲပလီၢ်ဝဲလၢ အဝဲဒၣ် ND သုးန့ၣ် ဟဲလီၤလံအဂၤပှၤကထိပှၤကထိ ဟဲလီၤလံ မ့ၢ်အိၣ်ပလီၢ်ပသး ဂံၢ်ယံာ်ဘျီဒီး ပှၤဟဲနုာ်လီၤပှၤဒုးလံ ပှၤဒုးကဖျိမးနီၤ. အန့ၣ်အဘီမးန့ၣ်တဲ အဘီမးတဲလီၤန့ၣ် ကစၢ်န့ၣ်တဲထီၣ်ဝဲလၢမ့ၢ်အီၤလဲၣ်နီၤ. ကန့ၣ်အသိးန့ၣ် အဝဲဒၣ် ဒုၣ်ဒါသုးမီၤစိရိၤန့ၣ် တၢ်ဘၣ်ဒိဘၣ်ဆါအဃိန့ၣ် ခဲအံၤန့ၣ် ပာ်ကမၣ်ဝဲဒၣ်လၢပဝဲဒၣ် တၢ်ပၢဆှၢကရူၢ်ရၢမးနီၤ. အဝဲဒၣ် သိၣ်မှံၤသပှၢ်ဖိလၢအဝဲဒၣ်ကလံၤစိးတပၤသၢဖုတကးတဘၣ်န့ၣ် ကိးထီၣ်ဝဲမံၤန့ၣ် ကသိၣ်မှံၤသပှၢ်ဖိသၢဖုန့ၣ် မ့ၢ် NDAA နီၤ AA ဒီးဝဲဒၣ် TNLA မးနီၤ. ခဲအံၤန့ၣ် ပၣ်ဃုာ်ဒီးပဝဲဒၣ် ကချ့ၣ်နီၤ ကချ့ၣ်သုးမုၢ်ဒိၣ်နီၤ ဒီးအဝဲဒၣ်ပဝဲဒၣ် KNU နီၤ ဒီး CNA န့ၣ် အဝဲဒၣ်ဆီသုးမုၢ်ဒိၣ်သ့ၣ်တဖၣ်နီၤ ဒီးကရ့ၣ်နံၤသုးမုၢ်ဒိၣ်လၢ KNDF ဒီး KNPP နီၤ တကးဒံးဘၣ် ပဝဲဒၣ်လၢအဝဲဒၣ် NUG ပဒိၣ်နီၤ. ဒီးတၢ်ဖီၣ်စုကဝဲၤအပှၤသ့ၣ်တဖၣ်လၢ PDF နီၤ, ပှၤသ့ၣ်တဖၣ်န့ၣ် အဝဲဒၣ်ပာ်ကမၣ်လၢပဝဲဒၣ်သ့ၣ်တဖၣ်လီၤမးနီၤ. ခီဖျိပာ်မနီၣ်လၢပဝဲဒၣ်သ့ၣ်တဖၣ်န့ၣ် အကြမ်းဖက်မးခီန့ၣ် ပှၤအဲၣ်ပှၤသီလၢပှၤမၤ အဝဲဒၣ် ပှၤမၤတပြုၢ်တပျီၢ်တၢ်မးနီၤ. အဝဲန့ၣ် ပာ်နုာ်ပာ်ပာ်လၢစရီပူၤန့ၣ် ပာ်န့ၣ်တလိၣ်နီတမံၤဘၣ်နီၤ. ပလိၣ်အထံပကီၢ်န့ၣ် ဒုးတဒံးဘၣ်နီတမံၤဘၣ်. ဒုၣ်ဒါသုးမီၤစိရိၤန့ၣ် စးထီၣ်လၢလါယူၤလံ 22 သီန့ၣ် အဝဲဒၣ် အပာ်ထီၣ်က့ၤအကစၢ် မင်းအောင်လှိုင် မးနီၤ, မင်းအောင်လှိုင် န့ၣ် အဝဲကဲထီၣ်က့ၤဝဲလၢ ယာယီသမ္မတ မးနီၤန့ၣ် အဟံးဝဲတၢ်စိတၢ်ကမီၤသၢခါလၢမးနီၤ. အသမ္မတဒီးအကီၢ်ခိၣ်ဒီးအဝဲ အသုးရူးမီၢ်ခိၣ်ကျၢၢ်ဒီးအဝဲ ဒီးလၢပှၤသ့အနးအခိၣ်ဒိၣ်ကတၢၢ်ဒီးအဝဲန့ၣ်မး နစခ ဥက္ကဋ္ဌ န့ၣ် အဝဲဒၣ်ဟံးန့ၢ်မူဒါသၢခါလၢအဝံၤဘျီန့ၣ် တုၤဖဲလါ 2025 လါယနူၤအါရံ 31 သီန့ၣ် အဝဲမၤထီၣ်ထီၣ်ဝဲဒၣ် စဲးအါထီၣ်ဝဲဒၣ်သးသမူဃုလါမးနီၤ. ကန့ၣ်အဃိန့ၣ် အဝဲတဲဝဲစ့ၢ်န့ၣ် ကတဲဝဲလၢ တၢ်ဃုလါမုၢ်ဘျီန့ၣ် ကမၤထီၣ်ဝဲဒၣ် ရွေးကောက်ပွဲ မးနီၤ. ဒီးတၢ်အိၣ်သးတဲဒၣ် ရွေးကောက်ပွဲ န့ၣ် တၢ်တကဲထီၣ်ဝဲလီၤတံၢ်လံနီၤ. အိၣ်လၢအတၢ်ဖံးတၢ်မၤ မၤပူၤဖျဲးအသးတနံၤအဂီၢ်တနံၤအဂီၢ် တလါအဂီၢ်တလါအဂီၢ်နီၤ. တၢ်ကစီၣ်န့ၣ် ဒ်သိးတဲပၠးနီၤ ဟးထီၣ်လံနီၤ. ခဲအံၤန့ၣ် ကဃ့ထီၣ်ဝဲဒၣ်လၢ ဒ်လဲၣ် Cambodia ကီၢ်နီၤ, ပျဲလီၤအခ့အပှၤလဲၤတပီၢ်တပီၢ်သကိးလံနီၤ. မ့ၢ်ဒီး Cambodia န့ၣ် တၢ်ကတူၢ်လိာ်တၢ်ကဘၣ်ဒီးနီၤ. မ့မ့ၢ်လၢ တၢ်ကဲထီၣ်သးသ့ၣ်တဖၣ်န့ၣ်နီၤ, မ့ၢ်ဝဲဒၣ်လၢ အလါၡိဝ့ၢ်မးနီၤ, အလါၡိဝ့ၢ်တၢ်လီၤဝဲန့ၣ် မ့ၢ်အတၢ်ရှုံၣ်ဖးဒိၣ်တမံၤဘၣ်နီၤ. တၢ်ရှုံၣ်ဖးဒိၣ်တမံၤဘၣ်န့ၣ် အဝဲဒၣ်တၢ်ကဲထီၣ်သးသ့ၣ်တဖၣ်န့ၣ် ကဲထီၣ်ဝဲလၢတၢ်မၤနီၣ်မၤဃါန့ၣ် သမိုင်းဝင် မးနီၤ, လီၤတဲာ်ဝဲတၢ်စံၣ်စိၤတဲစိၤလၢ မင်းအောင်လှိုင် န့ၣ် ရှုံးဝဲတၢ်ဒုးဖးဒိၣ်တခါလၢအစိၤမးနီၤ. ကန့ၣ်အဃိန့ၣ် အခါန့ၣ် မၢဝဲဒၣ်လၢအခ့အပှၤသ့ၣ်တဖၣ်မး မၢဝဲအတၢ်ဆန္ဒပြသ့ၣ်တဖၣ်န့ၣ် ပာ်ဖျါထီၣ်တၢ် sorry ဆန္ဒပြအဂီၢ်န့ၣ် ထုးဝဲတၢ်ကလုၢ်မၢပှၤမးလၢ တနံၤညါန့ၣ် ပဆန္ဒပြလံမးနီၤ. ပတဲဘၣ်လၢအဆန္ဒပြတၢ်ကစီၣ်ဒီး နေပြည်တော် ဒီးဝ့ၢ်တကူၣ်မးနီၤ, ဘၣ်ဃးလၢ မြို့တော်ခန်းမ လၢဝ့ၢ်ခိၣ်ဒိၣ်အဝဲဒၣ်အဘျီၣ်ဒိၣ်မဲာ်ညါန့ၣ် ခဲအံၤမၤဝဲဒၣ် တၢ်ထီၣ်ဃာ်ဝဲဒၣ်ဒုၣ်ဒါသုးမီၤစိရိၤနီၤ ဒီးအဝဲဒၣ်ထီဒါဝဲဒၣ် NDAA နီၤ, အတၢ်ပာ်ဖျါထီၣ်သးနီၤ, မ့ၢ်ဝဲဒၣ်လၢ ပှၤလၢ အဝဲဒၣ်ထီၣ်ဃာ်ဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ်အဃိဒီး မဘသ န့ၣ်လၢ မဘသ န့ၣ် ပှၤလၢအဲၣ်အပှၤကလုာ်မးနီၤ, ဘၣ်ဃိဒီးသီဘူသီခါသ့ၣ်တဖၣ်နီၤ, တဲဝဲဒၣ်ဝ့ၢ်တကူၣ်ဒီး နေပြည်တော် နီၤ ဘၣ်ဃးလၢအဝ့ၢ်ဘျီၣ်ဒိၣ်အမဲာ်ညါန့ၣ် ဖဲတနံၤအံၤနီၤ ဂီၤခီ အဆၢကတီၢ်န့ၣ် ပှၤလၢအဝဲဒၣ်ထီၣ်ဃာ်ဝဲဒၣ်ဒုၣ်ဒါသုးမီၤစိရိၤသ့ၣ်တဖၣ်န့ၣ်ဒီး ဟဲပာ်ဖျါထီၣ်တၢ်ပာ်ဖျါသးနီၤ, ဒီးထီဒါဝဲဒၣ် NDAA သ့ၣ်တဖၣ်န့ၣ် မၤဝဲဒၣ်န့ၣ်လီၤနီၤ. ပှၤကညီသ့ၣ်တဖၣ်န့ၣ် ကိးန့ၢ်ဝဲလၢ အပှၤနီၢ်နီၢ်လီၤမးနီၤ, ငါဝဲတက့နီၤ, လၢညါန့ၣ် ငါဝဲတနံၤယဲၢ်မၢနီၤ, ပကွဲးငါထီၣ်သး ငါထီၣ်သး, ခဲယဲၢ်မၢဒီး ယဲၢ်မၢဒီးအိၣ်လၢယဲၢ်ဘးမးတတုၤလၢၤဘၣ်ဘၣ်နီၤ, ကန့ၣ် ယဲၢ်ဘးမးတတုၤလၢၤဘၣ်ဒီး မ့ၢ်ယၤ မ့ၢ်ဝဲဒီး 50 ဝဲ ယဲၢ်မၢန့ၣ် 50 တတုၤလၢၤဘၣ် 45 ဘးန့ၣ်, ဘၣ်ဒီးယဲၢ်မၢန့ၣ် မၤဒံးဘၣ် ဘၣ်တလဲၤလၢၤဘၣ်ဒီး ကမၣ်မ့ၢ်နီတကလးနီၤ. ဒီးဖဲတနံၤညါဂီၤခီဝဲဒၣ် 6 နၣ်ရံၣ်နီၤ, ဒုၣ်ဒါသုးမီၤစိရိၤန့ၣ် စးထီၣ်မၤဝဲဒၣ်လၢ တၢ်ထီဒါဝဲဒၣ် NDAA နီၤ, ဆန္ဒပြဝဲဒၣ်နီၤ, စးထီၣ်ဝဲဒၣ်လၢတၢ်လီၢ်န့ၣ်ခံတီၤနီၤ, ဒီးလၢပှၤကညီလၢကလဲၤပၠးဆန္ဒပြသ့ၣ်တဖၣ်နီၤ, အဝဲဆှၢဝဲဒၣ်ဒီးကါနီၤ, ရဲၣ်ကျဲၤဘၣ်ဝဲဒီးတၢ်အီၣ်တၢ်အီနီၤ ဒီးထံအီသ့ၣ်တဖၣ်နီၤ, မၢဝဲဒၣ်လၢလီၢ်ကဝီၤ ပှၤဘၣ်မူဘၣ်ဒါမးနီၤ, ခီမ့ၢ်လၢဆန္ဒပြဖဲဝ့ၢ်တကူၣ်ဒီး ပှၤမူနီၢ်ဖဲန့ၣ်ကသ့ၣ်မး ကဘၣ်ဟံးအမူဒါနီၤ, တၢ်အီၣ်တၢ်အီဒီးထံဒီးနိဒီး တၢ်လဲၤတၢ်က့ၤခဲလၢာ်မးနီၤ. ဖဲတဂီၤညါအံၤ 9 နၣ်ရံၣ်ဖဲဝ့ၢ်တကူၣ်အဝဲဒၣ်အဝ့ၢ်ခိၣ်နီၤ, အဘျီၣ်ဒိၣ်အမဲာ်ညါန့ၣ်နီၤ, ဆီထီၣ်ဝဲဒၣ်နီၢ်တယၢ် ဝၣ်စ့နံၤပၠးမးနီၤ, အဝဲဒၣ်အလါဘီအဂီၤ အဘျူးမးနီၤ, အဝဲဒၣ်အနီၢ်တယၢ်သ့ၣ်တဖၣ်ကၠိၣ်ထီၣ်ဘျီန့ၣ် ခဲအံၤမ့ၢ်ဟဲထီၣ်မၤဝဲဒၣ်တၢ်ဆန္ဒပြပွဲန့ၣ် ပာ်ဖျါဝဲဒၣ်န့ၣ်လီၤနီၤ. ဖဲ ဘၣ်မဲာ်ညါနီၤ, ဖဲဘၣ်မဲာ်ညါန့ၣ် အပူၤတ့ၢ်န့ၣ် အဝဲဒၣ်ကါသ့ၣ်တဖၣ်န့ၣ် အိၣ်ပတုာ်ဖဲန့ၣ်မး လၢပှၤမၤတၢ်ဖိဘၣ်ပှၤမၤတၢ်သ့ၣ်တဖၣ်န့ၣ်, အတနံၤညါန့ၣ် ပှၤမၤတၢ်ဖိဘၣ်သ့ၣ်တဖၣ်န့ၣ် အကါန့ၣ်တအိၣ်ပတုာ်ဖဲန့ၣ်လၢၤဘၣ်နီၤ, ဖဲဘၣ်အဝဲဒၣ်ဘၣ်မဲာ်ညါလီၤမး, တပာ်လၢတၢ်လီၢ်ဂၤဒိၣ်မး တၢ်လီၢ်လၢဂၤတလိၣ်ဘၣ်နီၤ, တၢ်လီၢ်သ့ၣ်တဖၣ်န့ၣ် မ့ၢ်ဝဲဒၣ်ပှၤဆန္ဒပြတၢ်လီၢ်န့ၣ်တနံၤညါန့ၣ်, ဆန္ဒပြကံကံကဲမး post လီၤဝဲန့ၣ် အိၣ်ဒီဒူၣ်ထၢလံနီၤ, ဒီးလၢကန့ၣ်အသိးလၢ နေပြည်တော် နာ်က့န့ၣ် ပှၤဆန္ဒပြပှၤပာ်ဖျါသးန့ၣ် အိၣ်ဒီဒူၣ်ထၢဒၣ်, အဝဲသ့ၣ်ထီၣ်ဃာ်ဝဲဒၣ် မင်းအောင်လှိုင် န့ၣ်နီၤ, လၢကထီဒါဝဲဒၣ် NDAA န့ၣ်အဃိန့ၣ် ဒီးပှၤလဲၤထီၣ်ဒုးနၤ ပှၤလဲၤမၤလၢကျိလၢဝါန့ၣ် နအိၣ်လၢနဆန္ဒပြနမၤလီၤလၢနကလံၤလီၤဒံး, အန့ၣ်ဝဲန့ၣ် ခိၣ်နူာ်လီၤဒါနီၤ, မင်းအောင်လှိုင် န့ၣ် ခိၣ်နူာ်လီၤဒါလီၤဒါ, အဝဲကဂုၤဝဲလၢ အဝဲအကီၢ်ပယီၤန့ၣ် အနံၣ် 50 မး ကမၤက့ၤဝဲလၢ ဦးနေဝင်း ကၠိန့ၣ်မး တကးဒံးဘၣ်န့ၣ် တလီၢ်ခံဒဲးန့ၣ်မး ကဝဲန့ၣ်ခဲကအိၣ်ထီၣ်က့ၤဝဲသမၣ်ကီၢ်ညီမးသ့ၣ်မတၤသ့ၣ်နီၤ သမၣ်ကီၢ်ညီမးစ့သ့ၣ်တဖၣ်န့ၣ် အဝဲဒၣ် ပမၤတၢ်န့ၣ် ကမ့ၢ်ဝဲဒၣ်အဖိခွါလီၤနီၤ တၢ်ကစီၣ်န့ၣ် ပှၤတဲဒီဒူၣ်ဒီထၢလံနီၤ ဖဲတဂီၤညါခီ ဖဲနေပြည်တော်ခီန့ၣ် ဖဲနၣ်ရံၣ် 10 နီၤ အဝဲဒၣ်ပှၤသ့ၣ်တဖၣ်န့ၣ် ပှၤဒၣ်ပာ်ဖှိၣ်ရိဖှိၣ်လိာ်သး ပှၤမၤဝဲဒၣ် ဒုၣ်ဒါသုးမီၤစိရိၤအထီၣ်ခးပွဲမးနီၤ မ့ၢ်လၢ ပှၤထီၣ်ခးဝဲဒုၣ်ဒါသုးမီၤစိရိၤဖဲန့ၣ်သ့ၣ်တဖၣ်န့ၣ် ပၣ်ဃုာ်ဝဲဒၣ်ဒီး ကဝဲလၢစီၤဘိဟ့နီၤ စီၤဘိဟ့လၢအတဲလီၤတၢ်ဆူၣ်ဆူၣ်လၢ line ပူၤတဂၤန့ၣ်မးနီၤ အဝဲဒၣ် စီၤဘိဟ့က့ၤနီၤ ဒီးနီၢ်ဒီလ့စီၤဘိဟ့န့ၣ်ဒီး စၢဝ့န့ၣ် ပှၤသၢဂၤန့ၣ် အဝဲဟဲကတိၤလီၤတၢ်မးနီၤ ဟဲကတိၤတၢ်လၢဆန္ဒပြန့ၣ် အဝဲဒၣ်မ့ၢ်ခိၣ်ဟီၣ်ပျီပွဲမးနီၤ တၢ်ကစီၣ်န့ၣ် ပာ်ဖျါဝဲဒ်န့ၣ်လီၤနီၤ တၢ်ကစီၣ်လၢ တၢ်ကစီၣ်န့ၣ် ထံၣ်ဝဲလၢမဟါလံနီၤ ကျောက်မဲန့ၣ် တၢ်ထီၣ်သ့လၢမၤဘျီန့ၢ်ကၠီလဲၣ်နီၤ TNLA အဝဲတၢ်ထီၣ်ရှဲလဲၣ်မၤဘျီန့ၢ်လၢစီလံ ဖဲလၢမဟါလံနီၤ တၢ်ကစီၣ်န့ၣ် ပာ်ဖျါလီၤဝဲလံ ကဘီယူၤန့ၣ်ဟဲခးတၢ်ကံကံကဲလီၤနီၤ ဖဲကျောက်မဲဂ့ၤ နောင်ချိုဂ့ၤ ဖဲတၢ်တခွဲၣ်တခီၣ်န့ၣ် ဒီးမ့ၢ်လၢဆီကီၢ်စဲၣ်န့ၣ် လၢနတဲမဟါ ထၣ်တလးနီၤ ဒုၣ်ဒါသုးမီၤစိရိၤအသုးကလၢၤတတီၤန့ၣ် တၢ်ထီၣ်ရှဲလဲၣ်မၤဘျီန့ၢ်လၢစီလံနီၤ post လီၤက့ၤဝဲအဂီၤ ဒီးကျိဒီးဝၣ်န့ၣ်ဒီဒူၣ်ဒီထၢနီၤ တီဝဲလၢကါန့ၣ်ဘျုးဘ့ၣ်ညါက့ၤနီၤ နတအါန့ၣ်တယဲၢ်ဘၣ်နီၤ ပှၤကညီနီၢ်ဒီး အိၣ်ဆ့ၣ်နီၤဖဲအသုးကလၢၤန့ၣ် ပှၤ 120 120 ဒီးကျိမ့ၢ်န့ၢ်ဝဲဒီးကန့ၢ်ဝဲ မ့ၢ်န့ၢ်ခဲလၢာ်မး 120 လီၤမးနီၤ နာ်က့ အကဲဝဲဒၣ်မ့ၢ်စီၣ်တၢ်ညါနီၤ အိၣ်ခိးဝဲထၣ်တလးဝ့ၢ် ကဲမ့ၢ်န့ၣ် အဝဲဒၣ်ကျိ တၢ်စုကဝဲၤန့ၣ်ကန့ၢ်အါနီၤ ကျိဆၣ်တၢးဒီးကအိၣ်ယဲၢ်ဘၣ်ဒီး တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ်တၢ်ဒုးကစီၣ်ထံၣ်ဖဲန့ၣ်နီၤ တၢ်ဒုးကစီၣ်လၢအဂၤဒီးအိၣ်မးနီၤ တၢ်ဒုးကစီၣ်လၢအဂၤန့ၣ် ခဲအံၤန့ၣ် တၢ်ကစီၣ်န့ၣ် စိတ်ဝင်စားဒိၣ်ခါန့ၣ် PDF NYD PDF နီၤ မန္တလေး PDF သ့ၣ်တဖၣ်န့ၣ် ကထီၣ်သ့ဝဲဒၣ်မန္တလေးဝ့ၢ်န့ၣ် အတၢ်ရဲၣ်တၢ်ကျဲၤအိၣ်ဘၣ်လံမးနီၤ တၢ်မ့ၢ်ကထီၣ်ဝဲန့ၣ် ကလဲၤဝဲကျဲကလဲၣ်န့ၣ် အိၣ်ဘူးဘူးတရၣ် တၢ်လၢမန္တလေးန့ၣ် လဲၤနုာ်ကျဲသ့ကိးပၤမးနီၤ အတၢ်န့ၣ် မန္တလေးန့ၣ် အိၣ်တၢ်ခၢၣ်သးယဲၢ်ခိၣ်န့ၣ် နအိၣ်လၢမုၢ်နုာ်ပၤန့ၣ်ထီၣ်သ့ နအိၣ်လၢ မန္တရာန့ၣ်ပၤန့ၣ် ဟဲလီၤသ့ မ့တမ့ၢ်ဘၣ်န့ၣ် အိၣ်လၢဝဲဒၣ်ပြင်ဦးလွင်ပၤန့ၣ် နုာ်လီၤသ့ တၢ်မ့ၢ်အိၣ်လၢပြင်ဦးလွင်ပၤန့ၣ် ဘၣ်ဒုးဆိပြင်ဦးလွင်န့ၢ်ဘၣ် ပြင်ဦးလွင်ဝ့ၢ်မ့ၢ်တန့ၢ်ဘၣ်ဒီး လဲၤလီၤသ့ဝဲလဲၣ်နီၤ မ့မ့ၢ်လဲၤလၢမန္တလေးပၤန့ၣ်ဒီး ပြင်ဦးလွင်ဝ့ၢ်တဘၣ်ဃးဝဲဒၣ် နထီၣ်သ့န့ၣ် မ့ၢ်အိၣ်လၢ မုၢ်နုာ်တပၤနီၤ လၢဧရာဝတီလၢနပၤန့ၣ် လၢမုၢ်နုာ်တပၤန့ၣ် ဟဲထီၣ်သ့န့ၣ်နီၤ ထီၣ်သ့ဝဲန့ၣ်ကျဲသၢဘိ မ့ၢ်လွံၢ်ဘိဒီးအိၣ်လၢကလံၤထံးတပၤဒီး လဲၤထီၣ်ဒီး တညီမးနီၤ ကလံၤထံးအိၣ်ပကိဒီးမး တၢ်မ့ၢ်အခိၣ်လၢပှၤထီၣ်သ့ပကိ ကိးဒၣ်န့ၢ်လၢပှၤကထီၣ်ညါန့ၣ် တၢ်ကစီၣ်န့ၣ် ဟူထီၣ်ဝဲဒၣ်မ့ၢ်လၢတဲလၢကစၢ်န့ၣ်နီၤ ဘၣ်ဃးလၢ ပကိဒၣ်န့ၣ် KNU တၢ်ကထီၣ်သ့ထီၣ်ခဲခဲမးနီၤ အကၢ်န့ၣ် ပျံၤတၢ်ဖုးတၢ်လၢကၠီလံနီၤ တၢ်ကစီၣ်န့ၣ်ထံၣ်ဘၣ်ကၢ်ကၢ်န့ၣ်လီၤနီၤ ဒီးဖဲမဟါန့ၣ် ဒုၣ်ဒါသုးမီၤစိရိၤတၢ်ထံၣ်စိရိၤတတဲလၢၤဘၣ်နီၤ အတၢ်အိၣ်ဒီးဂၤ 40 20 နီၤ တၢ်န့ၣ်အိၣ်လီၤလၢတၢ်ဒုးကစီၣ်လၢပှၤသံလၢမးနီၤ မန္တလေး လားရှိုးတၢ်ဒုးန့ၣ် ပှၤသံန့ၣ် တပာ်ဖျါဝဲဒၣ်ဘၣ်နီၤ ND နီၤ တၢ်စုကဝဲၤန့ၣ်တပာ်ဖျါဘၣ် ပာ်ဖျါဝဲအဂီၢ်လီၤလၢ အထီၣ်သ့န့ၢ်တၢ်လီၢ်တၢ်ကျဲ တၢ်ဟးဂီၤန့ၣ်ကျိန့ၣ် ပာ်ဖျါဝဲဒၣ် မဟါန့ၣ် video ဟးထီၣ်တဘၣ်န့ၣ်နီၤ ဘၣ်ဃးလၢလားရှိုးမံၤန့ၣ်မးနီၤ ဘၣ်ဒီးနုာ်လီၤလၢကျိဆၣ် လၢနဲၣ်တၢ်မးနီၤ လၢဝဲဒၣ်ပပာ်ဝဲဒၣ်ကျိအကိးဒီးတၢ်လီၢ်န့ၣ် ဒိဝဲအဂီၢ်န့ၣ်တစှၤယဘၣ်နီၤ ထီၣ်သ့ဝဲဖဲန့ၣ် မ့ၢ်တၢ်ကစီၣ်န့ၣ် ထံၣ်ဘၣ်တခါ တဲဝဲဒၣ် လားရှိုးန့ၣ် ဒုၣ်ဒါသုးမီၤစိရိၤအနီၣ်ဂံၢ်နီၣ်ဒွးလၢ ခုခံမး အတြီဆၢဒုးတၢ်န့ၣ် ပှၤနီၣ်ဂံၢ်နီၣ်ဒွးဒီးဟံၣ်ဖိဃီန့ၣ် ပှၤဂၤ 6000 ဝဲ ပှၤ 6000 ကျါန့ၣ် ပာ်လီၤဝဲတၢ်စုကဝဲၤန့ၣ် ပှၤ 4000 ဘျဲၣ်န့ၣ် 1000 ဘျဲၣ်န့ၣ် သံလၢကၠီလံတၢ် တၢ်ကစီၣ်ပာ်ဖျါကၢ်န့ၣ်တခါ တၢ်ဘၣ် အတလီၤတံၢ်လီၤဆဲး တၢ်ကစီၣ်န့ၣ် ပှၤတဲဝဲဒီး ပှၤ post ဝဲမးနီၤ မ့မ့ၢ်လၢ BBC သ့ၣ်နီၤသ့ၣ်န့ၣ် တတံၤပျုၢ်ဘၣ် အလၢ BBC သ့ၣ်မနီၤသ့ၣ်န့ၣ် တၢ်ကစီၣ်မ့ၢ်တၢ်လီၤတံၢ်လီၤဆဲးမးန့ၣ် တဲဝဲဒၣ် တဲဝဲဒၣ်န့ၣ် တၢ်ကစီၣ်နီၤစးတၢ်လီၤခံဒံးနီၤ မ့မ့ၢ်လၢတၢ်ကစီၣ်လၢအချ့သ့ၣ်တဖၣ်န့ၣ် တၢ်ကစီၣ်န့ၣ် အချ့ကဒါလၢခ့သ့ၣ်လီၤမးနီၤ ခ့သ့ၣ်န့ၣ် တပိၢ်လီၤနီတမံၤဒံးဘၣ် အတၢ်တလီၤတံၢ်ဘၣ်တဲတသ့ဒံးဘၣ်နီၤ မ့မ့ၢ်လၢပှၤတဲဝဲန့ၣ်န့ၣ် ပှၤကွဲးလၢန့ၣ် တဲဝဲပှၤ 6000 န့ၣ် ပာ်လီၤတၢ်စုကဝဲၤ 4000 ဘျဲၣ်ဒီး 1000 ဘျဲၣ်န့ၣ် အသံမးတၢ် တၢ်ကစီၣ်န့ၣ် ပာ်ဖျါဝဲန့ၣ်ထံၣ်နီၤ ဒီးတၢ်ကစီၣ်ခဲလၢာ်န့ၣ် အိၣ်ပှဲၤလီၤနီၤ စံးဘျုးမိၢ်သရၣ်မၤလၢကွၢ်ယတၢ်ကစီၣ် အိၣ်ဆူၣ်လၢကီ မၤန့ၢ်အီၤကဲပူၤဒုၣ်ပူၤဒါကိးဂၤဒဲးတက့ၢ် တၢ်ဘျုးလီၤ တၢ်ဘျုး။